အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤနီၤ. ပူဖိတံၢ်အံၤဒုးဘၣ်ဃးဝဲဒၣ်ဒီးမါတဂၤ, အဲၣ်ဝဲဒၣ်အဝၤတဂၤအံၤဒိၣ်တလၢအဃိန့ၣ် သးပ့ၤနီၣ်အဲၣ်လီၤက့ၤအကစၢ်သးန့ၣ်လီၤနီၤ. သနာ်က့မ့မ့ၢ်လၢအဝၤန့ၣ်တကနၣ်ဃုာ်အီၤဘၣ်နီၤ. တၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိး. တၢ်စံးဝဲဒၣ်တဘျီ, လၢသဝီဖိတဖျၢၣ်အပူၤ, ပိာ်မုၣ်အိၣ်တဂၤ ပကိးဝဲဒၣ်အမံၤလၢ ပစီၤထံန့ၣ်လီၤနီၤ. ပစီၤထံန့ၣ် အဝဲအိၣ်ဝဲဒၣ်ဒီးအဝၤသးဘိန့ၣ်လီၤ. ဒီးအဝဲသ့ၣ်ဒီမိၢ်ဝၤခံဂၤအံၤအဟံၣ်အဃီဒီး တမ့ၢ်လၢအဒိၣ်အထီထဲန့ၣ်ညါဘၣ်နီၤ. ကဲဝဲဒၣ်ဟံၣ်သ့ၣ်ဘၣ်ဆံးဆံးဖိတဖျၢၣ်န့ၣ်လီၤ. ဒီးလၢတနံၤဒီးတနံၤန့ၣ် ပစီၤထံန့ၣ် အဝဲကလဲၤမၤအီၣ်ဝဲဒၣ်တၢ်ငါဒီး လဲၤဖံးတၢ်မၤတၢ်လၢသဝီပူၤန့ၣ်လီၤနီၤ. ဒီးခီဖျိလၢအနီၢ်ကစၢ်န့ၣ် ဖံးတၢ်မၤတၢ်ဆူၣ်အဃိန့ၣ် အစုညါသးသ့ၣ်တဖၣ်န့ၣ်ဒုး တခီတဘျီကဖိထီၣ်ဒီးကိၣ်အူကိၣ်ဖးန့ၣ်လီၤနီၤ. ဒီးပမ့ၢ်ကွၢ်ဝဲဒၣ်လၢသဝီဖိတဖျၢၣ်အံၤအပူၤန့ၣ် ပစီၤထံန့ၣ်ကဲဝဲဒၣ်ပိာ်မုၣ်ဖိယိယိဖိတဂၤန့ၣ်လီၤနီၤ. အဒိၣ်တၢ်တဂ့ၤလီၤဂာ်ဝဲဒၣ်ဒ်သိးပိာ်မုၣ်လၢအဂုၤအဂၤသ့ၣ်တဖၣ်န့ၣ်ဘၣ်. ဒီးအဆ့ကူဆ့ကၤသ့ၣ်တဖၣ်န့ၣ်စ့ၢ်ကီး တဂ့ၤတဝါဒီးတအိၣ်ဝဲဒၣ်အါလီၤဂာ်ဝဲဒၣ်ဒ်သိးပိာ်မုၣ်လၢအဂုၤအဂၤသ့ၣ်တဖၣ်န့ၣ်စ့ၢ်ကီးဘၣ်န့ၣ်လီၤ. ဘၣ်ဆၣ်ဒီးဖဲအံၤပစီၤထံန့ၣ် အဝဲအိၣ်ဝဲဒၣ်ဒီးတၢ်တမံၤနၤ, ကဲဝဲဒၣ်တၢ်တမံၤလၢအဝဲအိၣ်ဝဲဒၣ်အါဝဲဒၣ်ဒိၣ်န့ၢ်ဒံးပိာ်မုၣ်လၢအဂုၤအဂၤန့ၣ်လီၤနီၤ. ဒီးတၢ်တမံၤန့ၣ်ကဲဝဲဒၣ်တၢ်မနုၤလဲၣ်န့ၣ်, ပစီၤထံန့ၣ်ကဲဝဲဒၣ်မါတဂၤလၢ အဲၣ်ဝဲဒၣ်အဝၤသးဘိတဂၤလၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤနီၤ. ဒီးစးထီၣ်ဖဲအဝဲဖျီသးဒီးစီၤလါကပီၤဝံၤအလီၢ်ခံ, ပစီၤထံန့ၣ်ဂုာ်ကျဲးစၢးမၤတၢ်ကိးမံၤဒဲးလၢအဝၤသးဘိတဂၤအံၤအဂီၢ်ခဲလၢာ်ခဲဆ့န့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် အဝဲကဂဲၤဆၢထၢၣ်ဆိဝဲဒၣ်လၢအဝၤသးဘိတဂၤအံၤအမဲာ်ညါဒီး ဂဲၤဆၢထၢၣ်ဖီတၢ်တ့ၤအီၣ်တၢ်လၢအဂီၢ်န့ၣ်လီၤနီၤ. ဒီးမ့မ့ၢ်လၢမုၢ်ဆါခီန့ၣ် အဝဲကလဲၤတူၢ်ငါလီၤသးဒီးလဲၤဖံးတၢ်မၤတၢ်လၢသဝီပူၤဒီးလဲၤဃုဝဲဒၣ်ကျိၣ်ဖိစ့ဖိလၢအဝဲသ့ၣ်ခံဂၤအဂီၢ်န့ၣ်လီၤနီၤ. ဒီးလၢဟါလီၤခီပျဲတုၤအဝဲမၤတၢ်ဝံၤန့ၣ် ကရီဟးက့ၤဝဲဒၣ်လၢဟံၣ်ဒီးဖီတၢ်တ့ၤအီၣ်တၢ်လၢအဝၤသးဘိတဂၤအံၤအဂီၢ်ဝံၤ လဲၤဆှုၣ်န့ၢ်ဝဲဒၣ် အဆ့ကူဆ့ကၤသ့ၣ်တဖၣ်န့ၣ်လီၤနီၤ. ဒီးဖဲအံၤပမ့ၢ်ကွၢ်န့ၣ် အဝၤသးဘိစီၤလါကပီၤတဂၤအံၤန့ၣ် အိၣ်လၢဟံၣ်န့ၣ်တလိၣ်ဖံးတၢ်မၤတၢ်နီတမံၤဘၣ်န့ၣ်လီၤ. တခီတဘျီဖဲအဝဲဖံးတၢ်မၤတၢ်ဝံၤဟဲက့ၤလၢဟံၣ်အခါန့ၣ် တုၤဒၣ်လဲာ်အနီၢ်ကစၢ်န့ၣ်လီၤဘှံးလီၤတီၤဒီးဆၢထၢၣ်တကဲဘၣ်သနာ်က့န့ၣ် အဝဲဆဲးသးဒ်သိးဒီးအတဘၣ်တၢ်နီတမံၤဘၣ်ဒီး ကွၢ်ထီၣ်ဝဲဒၣ်အဝၤသးဘိစီၤလါကပီၤအမဲာ်ဒီးကနံၤကမှံထီၣ်ဝဲဒၣ်န့ၣ်လီၤနီၤ. ဝံၤဘျီန့ၣ်ကစံးဝဲဒၣ်လၢ မၤသးဒ်လဲၣ်တနံၤညါအံၤ, နအိၣ်လၢဟံၣ်န့ၣ်လီၤဘှံးလီၤတီၤယဲၢ်, နလဲၤအီၣ်ဆိမ့ၤအီၤနီၤ, လၢအံၤယကတဲာ်ကတီၤနၤမ့ၤဖိထံဖိဝံၤလံ. ဒီးဖဲအံၤပမ့ၢ်ကွၢ်န့ၣ် လၢသဝီတဖျၢၣ်အံၤအပူၤန့ၣ် ပိာ်မုၣ်တဂၤလၢအဲၣ်ဝဲဒၣ်အဝၤဒိၣ်ဝဲဒၣ်ဒိၣ်န့ၢ်ဒံးနီၢ်ပစီၤထံန့ၣ်တအိၣ်နီတဂၤဘၣ်န့ၣ်လီၤနီၤ. ဒီးမ့မ့ၢ်လၢစီၤလါကပီၤဒီး ကဲစ့ၢ်ကီးဝဲဒၣ်ပိာ်ခွါတဂၤလၢအဲၣ်ဝဲဒၣ်ပစီၤထံဒိၣ်မးန့ၣ်လီၤနီၤ. ဘၣ်တဘျီစီၤလါကပီၤန့ၣ် အဝဲဖီၣ်ထီၣ်ဝဲဒၣ်အမါသးဘိပစီၤထံအစုဒ့ဒီးတဲဝဲဒၣ်န့ၣ်လီၤ. ပစီၤထံဧၢ, ယၤန့ၣ်ယကဲဝဲဒၣ်ပှၤတဂၤလၢအတၢ်တအိၣ်တၢ်တယၢၤဘၣ်န့ၣ်လီၤ. အဃိန့ၣ်ယကတ့ထီၣ်န့ၢ်နၤဟံၣ်လၢဒိၣ်ထီဒီးတ့ထီၣ်နၤတသ့ဘၣ်. သနာ်က့ယအၢၣ်လီၤနၤန့ၣ်လီၤနီၤ. လၢယတၢ်အိၣ်မူပူၤန့ၣ် ယကဂုာ်ကျဲးစၢး ဖံးတၢ်မၤတၢ်လၢနဂီၢ်ဒီးကဂုာ်ကျဲးစၢးအဲၣ်နၤလၢအဂ့ၤကတၢၢ်ဒီး မုၢ်နံၤမုၢ်သီလၢယကပာ်တ့ၢ်နၤန့ၣ် တအိၣ်ဘၣ်န့ၣ်လီၤနီၤ. ဒီးအံၤန့ၣ်ကဲဝဲဒၣ်တၢ်အၢၣ်လီၤတခါလၢ ပစီၤထံန့ၣ်နၢ်ဟူဒီးဘၣ်သးမုာ်ဒိၣ်မးန့ၣ်လီၤနီၤ. ဒီးတဆိကမိၣ်ဝဲဒၣ်နီတဘျီဘၣ်လၢ မုၢ်တနံၤတၢ်အၢၣ်လီၤတခါအံၤန့ၣ် ကကဲထီၣ်ဝဲဒၣ်လၢတၢ်လံၣ်အီၣ်တၢ်လီဝဲဒၣ်န့ၣ်လီၤ. ဒီးဖဲအံၤပူၤကွံာ်ဝဲဒၣ်တဘျုးနံၣ်ဝံၤအလီၢ်ခံ အဝၤစီၤလါကပီၤတဂၤအံၤအတၢ်အိၣ်သးန့ၣ် စးထီၣ်ဆီတလဲသးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢညါခါစီၤလါကပီၤလဲၤဖံးတၢ်မၤတၢ်ဒီးတချုးမုၢ်လီၤနုာ်ဒံးဘၣ်အခါန့ၣ် အဝဲကကရီဟးက့ၤလၢဟံၣ်န့ၣ်လီၤနီၤ. သနာ်က့တဘျီညါအံၤ တလီၤဂာ်ဝဲဒၣ်ဒ်သိးလၢညါဘၣ်. မုၢ်လီၤနုာ်လံတဟဲက့ၤလၢဟံၣ်ဘၣ်. တခီတဘျီဟဲက့ၤလၢဟံၣ်န့ၣ် ထီၣ်ဘးဝဲဒၣ်လၢမုၢ်နၤခါနၣ်ရံၣ် 10, 11 နၣ်ရံၣ် 12 နၣ်ရံၣ်န့ၣ်လီၤ. ဒီးလၢညါခါဖဲအဝဲအိၣ်ဝဲဒၣ်ဒီးပစီၤထံလၢဟံၣ်ပူၤအခါန့ၣ် ကဂုာ်ကျဲးစၢးတဲအိၣ်သကိးတၢ်ဒီးပစီၤထံန့ၣ်လီၤ. ဘၣ်ဆၣ်ဒီးအခဲအံၤ တမ့ၢ်ဝဲဒၣ်ကန့ၣ်ဘၣ်နီၤ. မ့မ့ၢ်တခီအနီၢ်ကစၢ်န့ၣ် ဆ့ၣ်နီၤအိၣ်ဝဲဒၣ်လၢဟံၣ်ပူၤဒီး တသီၣ်တသဲဘၣ် ဒီးဂဲၤလိာ်ကွဲဝဲဒၣ်ဖိလၢအကျိၤအကျဲန့ၣ်လီၤနီၤ. ဒီးလၢမုၢ်နၤခါ တချုးလၢအမံဒံးဘၣ်အခါန့ၣ် လၢညါခါန့ၣ် ကဖီၣ်ဟုဝဲဒၣ်အမါပစီၤထံန့ၣ်လီၤ. ဘၣ်ဆၣ်ဒီးအခဲအံၤ အနီၢ်ကစၢ်န့ၣ် ဖဲမံနီၤဝဲဒၣ်လၢလီၢ်မံခိၣ်အခါန့ၣ် အဝဲကဃၣ်သးလၢဝဲတပၤဒီးတကနၣ်ဃုာ်ဝဲဒၣ်အမါပစီၤထံဘၣ်နီၤ. ဒီးမ့မ့ၢ်လၢပစီၤထံဒုး ပျဲတုၤတၢ်ကဲထီၣ်သးယဲအံၤထံဃီန့ၣ် အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်န့ၣ်လီၤ. အဝၤသးဘိဒၣ်အံၤအတၢ်အိၣ်သးန့ၣ် တလီၤဂာ်ဝဲဒၣ်ဒ်သိးလၢညါဘၣ်. ဘၣ်ဆၣ်ဒီးဖဲအံၤ အဝဲကသံကွၢ်ဝဲဒၣ်အဝၤစီၤလါကပီၤန့ၣ် သံကွၢ်ဝဲဒၣ်တဘူၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ် သးအုးဝဲဒၣ်လၢပျဲတုၤအမ့ၢ်သံကွၢ်ဝဲဒၣ်အဝၤစီၤလါကပီၤဒီး တၢ်စံးဆၢလၢအဝၤတဂၤအံၤကတဲအီၤန့ၣ် တူၢ်ဝဲဒၣ်တန့ၢ်ဘၣ်အဃိန့ၣ် အဝဲဆၢတဲာ်လီၤအသးလၢတသံကွၢ်ဝဲဒၣ် အဝၤစီၤလါကပီၤဘၣ်န့ၣ်လီၤနီၤ. ဘၣ်တနၤ ဆၢကတီၢ်ဖဲစီၤလါကပီၤမံမးသးလၢလီၢ်မံခိၣ်အခါန့ၣ် ဖဲန့ၣ်အခါအဝဲပာ်လီၤဝဲဒၣ်ဖိလၢအလီၢ်မံခိၣ်ဒီးန့ၣ်လီၤနီၤ. မ့မ့ၢ်လၢပစီၤထံဒုး အဝဲဆိကမိၣ်ဝဲဒၣ်လၢ အတအဲၣ်ဒိးအိးထီၣ်ကွၢ်ဝဲဒၣ်အဖိဘၣ်. ဘၣ်ဆၣ်ဒီးဖဲအဝဲကွၢ်အီၤဒၣ်လၢအဝၤစီၤလါကပီၤဖိအိၣ်အခါန့ၣ် ဖဲန့ၣ်အဖိန့ၣ် အမဲာ်ထံကျးန့ၣ် ကပီၤထီၣ်ဝဲဒၣ်ဒီးလီၤဂာ်ဝဲဒၣ်လၢပှၤဆှၢဝဲဒၣ် message တဂၤနၤဧၢနီၤ. ဒီးအဝဲဖးကွၢ်ဝဲဒၣ်ဒီး message တခါန့ၣ်တဲဝဲဒၣ်ဒ်လဲၣ်န့ၣ်, မၤသးဒ်လဲၣ် အိၣ်ဆူၣ်အိၣ်ချ့ယၤ, ယသ့ၣ်နီၣ်ဘၣ်နၤညါ, မ့ၢ်တနၤညါအံၤ နကဟဲဟးအိၣ်သကိးယၤယဲဧါနီၤ. ဖဲလီၤဂာ်ဝဲဒၣ်လၢပိာ်မုၣ်တဂၤဆှၢဝဲဒၣ် message လၢအဝၤစီၤလါကပီၤအအိၣ်န့ၣ်လီၤ. ဒီးပျဲတုၤပစီၤထံန့ၣ် ထံၣ်ဝဲဒၣ် message တခါအံၤဝံၤအလီၢ်ခံ အနီၢ်ကစၢ်န့ၣ် တူၢ်ဘၣ်တၢ်တမုာ်နီတစဲးဘၣ်ဒီးသူၣ်ဘၣ်ဒိသးဘၣ်ဒိဒိၣ်မးန့ၣ်လီၤနီၤ. ဝံၤဘျီန့ၣ် အဝဲဆ့ၣ်နီၤဝဲဒၣ်လၢလီၢ်မံကပၤကစုဒုဖိဒီးအမဲာ်ထံမဲာ်နိသ့ၣ်တဖၣ်န့ၣ် လီၤဝဲဒၣ်လၢအဘီပာ်လိၤန့ၣ်လီၤနီၤ. ဒီးဖဲအံၤအနီၢ်ကစၢ်န့ၣ် တဟီၣ်ကိးပသူကိးပတီၤဝဲဒၣ်ဘၣ်, တအ့ၣ်န့ၢ်အ့ၣ်ကိၤတၢ်ဘၣ်. မ့မ့ၢ်တခီအဝဲသံကွၢ်လီၤဝဲဒၣ်အနီၢ်ကစၢ်သးကစုဒုဖိန့ၣ်လီၤ. မ့ၢ်ယဝၤသးဘိစီၤလါကပီၤတဂၤအံၤ အိၣ်ဝဲဒၣ်ဒီးပိာ်မုၣ်လၢအသီတဂၤဝဲနီၤ. ဒီးလၢခံတနံၤ ပစီၤထံန့ၣ် အဝဲဆဲးသးလီၤဂာ်ဝဲဒၣ်ဒ်သိးတၢ်တကဲထီၣ်သးဒီးအနီတမံၤဘၣ်န့ၣ်လီၤနီၤ. ဂဲၤဆၢထၢၣ်ဖီဒၣ်တ့အီၣ်ဒၣ်လၢအဝၤအဂီၢ်, ဝံၤဘျီန့ၣ် ကတဲာ်ကတီၤထီၣ်ဝဲဒၣ်ဆ့ကူဆ့ကၤလၢအဝၤအဂီၢ်ဒ်သိးကလဲၤမၤတၢ်န့ၣ်လီၤနီၤ. ဒီးဖဲအဝၤဟဲဆ့ၣ်နီၤအီၣ်မ့ၤအီထံအခါန့ၣ် အဝဲကွၢ်အီၤဒၣ်လၢစီၤလါကပီၤအအိၣ်ဒီး နံၤကမှံထီၣ်ဝဲဒၣ်ကမှံဒံဖိန့ၣ်လီၤ. ဘၣ်ဆၣ်ဒီးဖဲအံၤတဘျီညါအံၤ အတၢ်နံၤကမှံသ့ၣ်တဖၣ်အံၤန့ၣ် တလီၤဂာ်ဝဲဒၣ်ဒ်သိးလၢညါဘၣ်နီၤ. မ့မ့ၢ်တခီလီၤတိၢ်လီၤဆီဒိၣ်မးန့ၣ်လီၤ. ဒီးဆၢကတီၢ်ဖဲစီၤလါကပီၤအီၣ်မ့ၤအီထံဝံၤ အဝဲကတဲာ်ကတီၤသးလၢကလဲၤဖံးတၢ်မၤတၢ်အခါန့ၣ် ဖဲအံၤပစီၤထံန့ၣ် အဝဲဆဲးဒူထီၣ်ဝဲဒၣ်အနီၢ်ကစၢ်အသးဒီးအဝဲသံကွၢ်ဝဲဒၣ်အဝၤစီၤလါကပီၤန့ၣ်လီၤနီၤ. ဒီးတဲဝဲဒၣ်ဒ်လဲၣ်န့ၣ်, ကၠီလါကပီၤဧၢ, ယအဲၣ်ဒိးသံကွၢ်နၤတၢ်တမံၤနၤ. ဒီးဖဲအံၤလါကပီၤန့ၣ် တဲအီၤဒီးနအဲၣ်ဒိးသံကွၢ်ယၤတၢ်မနုၤလဲၣ်. ပစီၤထံန့ၣ် ကွၢ်ထီၣ်ဝဲဒၣ်အဝၤအမဲာ်ဒီးတဲဝဲဒၣ်န့ၣ်လီၤ. နအိၣ်ဒီးပိာ်မုၣ်လၢအသီတဂၤလံဧါနီၤကၠီ. ပျဲတုၤလါကပီၤနၢ်ဟူဝဲဒၣ်ယဲၢ်တထံၣ်ဃီန့ၣ် အနီၢ်ကစၢ်န့ၣ်ကၠီၣ်ထံဒံးသးလၢ ဝံၤဘျီန့ၣ် အဝဲတဲဆၢဝဲဒၣ်အမါပစီၤထံန့ၣ်လီၤနီၤ. ဒီးနၤရၢနၤတဲကြီယဲန့ၣ်တဂ့ၤ, နတၢ်အံၤဒ်နဆိကမိၣ်တၢ်အါလံဧါသၢနီၤ. ဖဲပစီၤထံန့ၣ်တဲကဒီးန့ၣ်လီၤ. တမ့ၢ်ယၤန့ၣ်ဘၣ်. မနၤအံၤယကွၢ်လီၤဝဲဒၣ်နဖိဒီးယထံၣ်ဝဲဒၣ်လၢပှၤဆှၢဝဲဒၣ် message လၢနအိၣ်တဂၤန့ၣ်လီၤ. ဒီးဖဲအံၤလီၤဂာ်ဝဲဒၣ်လၢစီၤလါကပီၤန့ၣ် တအဲၣ်ဒိးတဲတၢ်ဒီးအမါပစီၤထံအါဘၣ်နီၤ. မ့မ့ၢ်တခီတဲဝဲဒၣ်ယဲအံၤန့ၣ်လီၤ. ဒီးနတဲဒၣ်ယၤခီပညီဒ်လဲၣ်. နကမၢယမၤဒ်လဲၣ်. ယလဲၤဖံးတၢ်မၤတၢ်ဒီးယဟဲက့ၤယလီၤဘှံးလီၤတီၤ, ဟဲက့ၤတုၤလၢဟံၣ်ဒီးယကဘၣ်စံးဆၢဝဲဒၣ်နတၢ်သံကွၢ်ယဲအံၤန့ၣ်. ဖဲအဝဲအ့ၣ်န့ၢ်အ့ၣ်ကိၤဝဲဒၣ် အမါပစီၤထံန့ၣ်လီၤနီၤ. ဒီးမ့မ့ၢ်လၢပစီၤထံဒုး ပျဲတုၤစီၤလါကပီၤတဲအီၤယဲတထံၣ်ဃီန့ၣ် အနီၢ်ကစၢ်န့ၣ် တသ့ၣ်ညါဘၣ်ကဘၣ်မၤယါလဲၣ်. အဝဲဆိလီၤဝဲဒၣ်အခိၣ်ဒီးအမဲာ်ထံမဲာ်နိသ့ၣ်တဖၣ်န့ၣ် လီၤဝဲဒၣ်ဒီးတဲဝဲဒၣ်စီၤလါကပီၤန့ၣ်လီၤ. မ့ၢ်အန့ၣ်န့ၣ်တဘၣ်နီတမံၤဘၣ်. ယဃ့ဝံသးစူၤနၤန့ၣ်လီၤနီၤ. ဝံၤဘျီန့ၣ် စီၤလါကပီၤန့ၣ် ဝံထီၣ်ဝဲဒၣ်အထၢၣ်အမီၤသ့ၣ်တဖၣ်န့ၣ်ဒီး ဟးထီၣ်ဝဲဒၣ်လၢဟံၣ်ပူၤဒီးလဲၤမၤတၢ်န့ၣ်လီၤနီၤ. ဒီးတကွၢ်လီၤလီၢ်ခံဘၣ်. ဒီးအမါတဂၤအံၤကတူၢ်ဘၣ်ဝဲဒၣ်ဒ်လဲၣ်န့ၣ် အနီၢ်ကစၢ်န့ၣ်တကနၣ်ဃုာ်ဝဲဒၣ်အမါအံၤဘၣ်နီၤ. ဖဲန့ၣ်ဝံၤအလီၢ်ခံ ပစီၤထံန့ၣ် ဂဲၤဆၢထၢၣ်ဝဲဒၣ်လၢကြဲးအခိၣ်တီဒီး အဝဲကွၢ်ထွဲဝဲဒၣ်အဝၤသးဘိစီၤလါကပီၤအခံဒီး အမဲာ်ထံမဲာ်နိသ့ၣ်တဖၣ်န့ၣ် လီၤဝဲဒၣ်လၢအဘီပာ်လိၤကယီဖီဖိန့ၣ်လီၤနီၤ. ဒီးခဲအံၤအနီၢ်ကစၢ်န့ၣ် စးထီၣ်သ့ၣ်ညါဝဲဒၣ်ဒီးနၢ်ပၢၢ်ဝဲဒၣ်လံနီၤလၢ တခီတဘျီပှၤတဂၤလၢပအဲၣ်အီၤဒိၣ်ကတၢၢ်န့ၣ် တလိၣ်ဒုးနဲၣ်ဖျါထီၣ်ဝဲဒၣ်တၢ်နီတမံၤယဲဘၣ်, တလိၣ်မၤဝဲဒၣ်တၢ်နီတမံၤယဲဘၣ်, ဒီးအဝဲသ့ၣ်န့ၣ် မၤဆူးမၤဆါဝဲဒၣ်ပသူၣ်ပသးသ့စ့ၢ်ကီးလီၤမၢ်နီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, စီၤလါကပီၤအတၢ်အိၣ်မူန့ၣ် နးထီၣ်နးထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, တခီတဘျီဖဲအဝဲလဲၤဖံးတၢ်မၤတၢ်အခါန့ၣ်, တဟဲက့ၤမံလၢဟံၣ်ဘၣ်နီၤ. ဒီးမ့ၢ်အလဲၤမံဝဲဒၣ်ဖဲလဲၣ်န့ၣ်, အမါပစီၤထံန့ၣ်တသ့ၣ်ညါစ့ၢ်ကီးဘၣ်န့ၣ်လီၤနီၤ. ဒီးဖဲအံၤပမ့ၢ်ကွၢ်ဒီးပစီၤထံန့ၣ်ဖးလီၤသးကညီၤညါ. ဒီးတခီတဘျီစီၤလါကပီၤအဖိန့ၣ်, အကလုၢ်ကသီၣ်ဝဲဒၣ်ဒီးလီၤဂာ်ဝဲဒၣ်လၢပှၤဆှၢဝဲဒၣ် message ဒီဒူၣ်ဒီထၢန့ၣ်လီၤနီၤ. ဒီးပှၤတဂၤလၢဆှၢဝဲဒၣ် message လၢအအိၣ်ဒီးကဲဝဲဒၣ်ပိာ်မုၣ်အလီၢ်လီၢ်တဂၤလၢညါခါ ဆှၢန့ၢ်ဝဲဒၣ်အ message န့ၣ်လီၤနီၤ. သနာ်က့ဖဲအံၤပူၤကွံာ်ဒၣ်တယံာ်ဘၣ်ဒီး, လီၤဂာ်ဝဲဒၣ်လၢအပာ်ခူသူၣ်ဝဲဒၣ်အတၢ်ခူသူၣ်သ့ၣ်တဖၣ်န့ၣ် တဘၢလၢၤဘၣ်နီၤ. အိၣ်ဝဲဒၣ်တနံၤ, ပစီၤထံန့ၣ်သ့ၣ်ညါဝဲဒၣ်လံ ပှၤတဂၤလၢဆှၢန့ၢ်ဝဲဒၣ် message န့ၣ်, ကဲဝဲဒၣ်ပိာ်မုၣ်တဂၤလၢညါခါဆှၢန့ၢ်ဝဲဒၣ် message ဒီး, အမံၤလၢဒါဒါန့ၣ်လီၤနီၤ. ဒီးဒါဒါန့ၣ်ကဲဝဲဒၣ်ပိာ်မုၣ်တဂၤလၢ အိၣ်ဟဲဝဲဒၣ်လၢဝ့ၢ်ပူၤန့ၣ်လီၤနီၤ. အဃိန့ၣ်ဖဲအဝဲမ့ၢ်ကူထီၣ်ကၤထီၣ်တၢ်မ့ၢ်ဂ့ၤ, မ့ၢ်ဆဲးထီၣ်သးမ့ၢ်ဂ့ၤန့ၣ်, တလီၤဂာ်ဝဲဒၣ်ဒ်သိးပိာ်မုၣ်လၢအအိၣ်ဝဲဒၣ်လၢသဝီတဖျၢၣ်အံၤအပူၤဘၣ်. လီၤတိၢ်လီၤဆီန့ၣ်လီၤနီၤ. ဒီးအဆ့ကူဆ့ကၤသ့ၣ်တဖၣ်န့ၣ်ဒုးဖျါဝဲဒၣ်ဃံလၤဂ့ၤမး. ဒီးဖိလၢအသူဝဲဒၣ်သ့ၣ်တဖၣ်န့ၣ်ဒုး နမ့ၢ်ထိၣ်သတြီၤဝဲဒၣ်ဒီး ပိာ်မုၣ်လၢအအိၣ်လၢသဝီတဖျၢၣ်အံၤအပူၤဒုး ဒါဒါအဖိဒုးကဲဝဲဒၣ်ဖိလၢအပှ့ၤဒိၣ်ကတၢၢ်န့ၣ်လီၤနီၤ. အဃိန့ၣ်ဖဲအံၤပျဲတုၤစီၤလါကပီၤန့ၣ် တိလီၤသးဒီးဒါဒါတထံၣ်ဃီန့ၣ်လၢအဂီၢ်န့ၣ်, လီၤဂာ်ဝဲဒၣ်လၢဒါဒါန့ၣ် ဂ့ၤဝဲဒၣ်ဒိၣ်န့ၢ်ဒံးအမါပစီၤထံန့ၣ်လီၤနီၤ. ဒီးစးထီၣ်ဖဲစီၤလါကပီၤတဲအိၣ်သကိးတၢ်ဒီး ဒါဒါဝံၤတယံာ်ဘၣ်ဒီး ဒါဒါအဲၣ်ဒိးလဲၤဟးလိာ်ကွဲဝဲဒၣ်ဖဲလဲၣ်တတီၤလဲၣ်န့ၣ် စီၤလါကပီၤန့ၣ်ကလဲၤကၠီကိးတီၤဒဲးန့ၣ်လီၤနီၤ. ဒီးဒါဒါအဲၣ်ဒိးအီၣ်ဝဲဒၣ်တၢ်မနုၤလဲၣ်န့ၣ် စီၤလါကပီၤန့ၣ်ကလဲၤပှ့ၤအီၣ်ကၠီကိးမံၤဒဲးန့ၣ်လီၤ. သနာ်က့ဖဲအံၤကျိၣ်စ့သ့ၣ်တဖၣ်လၢစီၤလါကပီၤသူဝဲဒၣ်န့ၣ် တမ့ၢ်ဝဲဒၣ်စီၤလါကပီၤအကျိၣ်အစ့ခဲလၢာ်ဘၣ်နီၤ. မ့မ့ၢ်တခီပၣ်ဃုာ်ဝဲဒၣ်ဒီး အမါသးဘိပစီၤထံအကျိၣ်စ့သ့ၣ်တဖၣ်လၢအရှုံးဘၣ်ဝဲဒၣ်လၢအနံၣ်အနံၣ်န့ၣ်လီၤနီၤ. ဒီးဖဲအံၤအိၣ်ဝဲဒၣ်တနံၤ ပစီၤထံန့ၣ် အဝဲလဲၤဝဲဒၣ်လၢစ့တၢ်ပူၤဒီးလဲၤပှ့ၤဝဲဒၣ်တၢ်ဖိတၢ်လံၤန့ၣ်လီၤနီၤ. ဒီးဆၢကတီၢ်ဖဲအဝဲဟးလူၤပှ့ၤတၢ်အခါန့ၣ် အဝဲကွၢ်တၢ်လၢတၢ်ကပၤဒီးထံၣ်ဝဲဒၣ်လၢအဝၤသးဘိစီၤလါကပီၤန့ၣ် ဆ့ၣ်နီၤအီၣ်တၢ်ဒီးဒါဒါလၢစဲပူၤဒီးအဝဲသ့ၣ်ခံဂၤန့ၣ် တဲအိၣ်သကိးတၢ်ပှဲၤဝဲဒၣ်ဒီးတၢ်သူၣ်ဖှံသးညီန့ၣ်လီၤနီၤ. ဖဲန့ၣ်အခါ ပစီၤထံန့ၣ်ကွၢ်ဝဲဒၣ်အဝၤဒီးထံၣ်ဝဲဒၣ်လၢအဝၤသးဘိစီၤလါကပီၤတဂၤအံၤန့ၣ် နံၤကမှံထီၣ်ဝဲဒၣ်ဒီးလီၤဂာ်ဝဲဒၣ်လၢအအိၣ်ဝဲဒၣ်ဒီးတၢ်သူၣ်ဖှံသးညီဒိၣ်ဒိၣ်မုၢ်မုၢ်လၢတၢ်အိၣ်မူပူၤန့ၣ်လီၤနီၤ. ဒီးတၢ်နံၤကမှံတခါအံၤဒ်ပမ့ၢ်တဲဝဲဒၣ်လၢတၢ်ကတိၤလၢာ်န့ၣ် ပစီၤထံန့ၣ် တထံၣ်ဝဲဒၣ်အဝၤတဂၤအံၤနံၤကမှံထီၣ်ဝဲဒၣ်ကဲအံၤဘၣ်ဖးယံာ်လံန့ၣ်လီၤနီၤ. ဒီးဖဲန့ၣ်အခါပစီၤထံန့ၣ် အဝဲတလဲၤအီၤဝဲဒၣ်လၢအဝၤအအိၣ်ဘၣ်နီၤ. မ့မ့ၢ်တခီဆၢထီၣ်ကွၢ်ကၠိဝဲဒၣ်လၢအယံၤန့ၣ်လီၤ. ဘၣ်မနုၤဃိလဲၣ်န့ၣ် သးအုးဝဲဒၣ်လၢအဝဲမ့ၢ်လဲၤအီၤဝဲဒၣ်လၢအဝၤစီၤလါကပီၤအအိၣ်ဒီးမ့ၢ်လဲၤတဲဝဲဒၣ်န့ၣ် အဝၤစီၤလါကပီၤတဂၤအံၤကအ့န့ၢ်အ့ကိာ်အီၤဒီးဘၣ်သ့ၣ်သ့ၣ် အဝဲတူၢ်ဝဲဒၣ်တပှဲၤဘၣ်အဃိန့ၣ် အဝဲဆၢတဲာ်လီၤအသးလၢ အတလဲၤအီၤဝဲဒၣ်လၢအဝၤအအိၣ်ဘၣ်န့ၣ်လီၤ. မ့မ့ၢ်တခီအနီၢ်ကစၢ်န့ၣ် ဃၣ်အသးဒီးကၠီၤထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးလၢဟါလီၤခီပစီၤထံန့ၣ် အဝဲဖီဒၣ်တ့ၤအီၣ်ဒၣ်လၢအဝၤအဂီၢ်လီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤနီၤ. ဝံၤဘျီန့ၣ် ကတဲာ်ကတီၤထီၣ်ဝဲဒၣ်မ့ၤဖိထံဖိဒီး ပာ်လီၤဝဲဒၣ်လၢခူၣ်လိာ်န့ၣ်လီၤ. သနာ်က့အနီၢ်ကစၢ်န့ၣ် တအီၣ်ဆိဝဲဒၣ်မ့ၤဒံးဘၣ်. မ့မ့ၢ်တခီအိၣ်ခိးဝဲဒၣ်လၢအဝၤသးဘိတဂၤအံၤမ့ၢ်ဟဲက့ၤမး အဝဲကဆ့ၣ်နီၤအီၣ်ဝဲဒၣ်မ့ၤဒီးအဝၤသးဘိတဂၤအံၤဒ်သိးသိးန့ၣ်လီၤ. ဘၣ်ဆၣ်ဒီးဖဲအံၤမုၢ်န့ၣ်လီၤနုာ်လံ. ပစီၤထံန့ၣ်တထံၣ်ဝဲဒၣ်လၢအဝၤသးဘိစီၤလါကပီၤတဂၤအံၤပီၣ်ထီၣ်ဒံးဘၣ်. ဒီးမ့မ့ၢ်လၢကသူဒီးမ့ၤလၢအဝဲဘျၢလီၤဘၣ်သ့ၣ်တဖၣ်န့ၣ်ဒုး လီၤချံလၢာ်လံနီၤ. သနာ်က့ပစီၤထံန့ၣ် အဝဲတအီၣ်မ့ၤဒံးဘၣ်. မ့မ့ၢ်တခီဆ့ၣ်နီၤအိၣ်ခိးဝဲဒၣ် အဝၤသးဘိတဂၤအံၤအခိၣ်န့ၣ်လီၤနီၤ. ပူၤကွံာ်ဝဲဒၣ် 1 နၣ်ရံၣ်လံ တဟဲက့ၤဒံးဘၣ်. 2 နၣ်ရံၣ်လံ တဟဲက့ၤဒံးဘၣ်. ဒီးအဝဲအိၣ်ခိးဝဲဒၣ်တုၤလၢ 12 နၣ်ရံၣ်မုၢ်နၤခီလံ, အဝဲတထံၣ်ဝဲဒၣ်အဝၤသးဘိစီၤလါကပီၤတဂၤအံၤ ဟဲက့ၤလၢဟံၣ်ဘၣ်. ဒီးတသ့ၣ်ညါဝဲဒၣ်ဘၣ် မ့ၢ်အဝၤသးဘိတဂၤအံၤလဲၤဖဲလဲၣ်, ဒီးလဲၤမံဒီးမတဂၤလဲၣ်, ဘၣ်မနုၤဃိတဟဲက့ၤလၢဟံၣ်ဘၣ်လဲၣ်နီၤ. အဃိန့ၣ်ဖဲအံၤအဝဲဟံးထီၣ်ဝဲဒၣ်ဖိဒီး ဆိကမိၣ်ဝဲဒၣ်လၢအကဆှၢဝဲဒၣ် message လၢအဝၤသးဘိတဂၤအံၤအအိၣ်န့ၣ်လီၤနီၤ. ဒီးအဝဲကွဲးလီၤဝဲဒၣ် message ဒ်လဲၣ်န့ၣ်, ကၠီလါကပီၤဧၢ, နမ့ၢ်ဟဲက့ၤလၢဟံၣ်န့ၣ် ဟဲက့ၤဂ့ၤဂ့ၤဘၣ်ဘၣ်နီၤ, ယသူၣ်ကိၢ်သးဂီၤတၢ်လၢနဂီၢ်န့ၣ်လီၤနီၤ. ဒီးပျဲတုၤအဝဲကွဲးဝဲဒၣ်ဝံၤ ဆိကမိၣ်ဝဲဒၣ်လၢကဆှၢန့ၢ်ဝဲဒၣ် အဝၤသးဘိစီၤလါကပီၤန့ၣ်လီၤနီၤ. ဘၣ်ဆၣ်ဒီးဖဲအံၤအဝဲတဆှၢဝဲဒၣ်ဘၣ်. မ့မ့ၢ်တခီအဝဲ delete က့ၤဝဲဒၣ်လၢာ်ကၠီ, ဘၣ်မနုၤဃိလဲၣ်န့ၣ် အနီၢ်ကစၢ်န့ၣ်သ့ၣ်ညါဝဲဒၣ်န့ၣ်လီၤ. တုၤဒၣ်လဲာ်အမ့ၢ်ဆှၢန့ၢ်ဝဲဒၣ် message တခါအံၤလၢအဝၤအအိၣ်ဒီး အမ့ၢ်သူၣ်ကိၢ်သးဂီၤဒၣ်လၢအဝၤအဂီၢ်ဒိၣ်ထဲလဲၣ်ထဲလဲၣ်သနာ်က့န့ၣ်, အတၢ်သူၣ်ကိၢ်သးဂီၤတခါအံၤန့ၣ် လၢအဝၤစီၤလါကပီၤအဂီၢ်န့ၣ် အရ့တဒိၣ်လၢၤဘၣ်နီၤ. ဒီးဖဲအနီၢ်ကစၢ်န့ၣ်သ့ၣ်ညါလိာ်သးအဃိန့ၣ် အဝဲကွဲးဝဲဒၣ် message ဝံၤသနာ်က့န့ၣ် တဆှၢန့ၢ်ဝဲဒၣ်အဝၤဘၣ်. မ့မ့ၢ်တခီ delete ကွံာ်ဝဲဒၣ်ဒီး အဝဲပာ်လီၤဝဲဒၣ်အ phone လၢတၢ်ကပၤဒီး အနီၢ်ကစၢ်န့ၣ်မဲာ်ထံမဲာ်နိလီၤဝဲဒၣ်န့ၣ်လီၤနီၤ. ဒီးဖဲအံၤအိၣ်ဝဲဒၣ်တနံၤ ပစီၤထံန့ၣ်ထံၣ်ဝဲဒၣ်လၢ အဝၤသးဘိစီၤလါကပီၤန့ၣ် ဟဲက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီး ဟဲက့ၤကၠီၤဝဲဒၣ်ဒီးထၢၣ်ဖးဒိၣ်တဖျၢၣ်န့ၣ်လီၤနီၤ. လီၤဂာ်ဝဲဒၣ်လၢအဝၤသးဘိတဂၤအံၤ ဘိၣ်ထီၣ်ဝဲဒၣ်အဆ့ကူဆ့ကၤသ့ၣ်တဖၣ်န့ၣ်ဒီး ကဟးထီၣ်ဝဲဒၣ်လၢဟံၣ်ပူၤန့ၣ်လီၤနီၤ. ပစီၤထံန့ၣ်ဟဲဝဲဒၣ်လၢစီၤလါကပီၤအအိၣ်ဒီးစံးဝဲဒၣ်စီၤလါကပီၤန့ၣ်လီၤ. ဒီးစီၤလါကပီၤဧၢ, နတၢ်အံၤနကလဲၤဖဲလဲၣ်. နကတဲာ်ကတီၤထီၣ်ဝဲဒၣ်နဆ့ကူဆ့ကၤသ့ၣ်တဖၣ်အံၤဒီး နဝံထီၣ်ပသ့ဒီးထၢၣ်ဖးဒိၣ်တဖျၢၣ်နီၤ. ဖဲအံၤလါကပီၤန့ၣ်တဲဝဲဒၣ်ပစီၤထံန့ၣ်လီၤ. အီ ပစီၤထံဧၢ, ယဆိကမိၣ်ယတအိၣ်လၢဟံၣ်တဖျၢၣ်အံၤပူၤလၢၤဘၣ်, ဒီးယကလဲၤအိၣ်ဝဲဒၣ်ဒီးတဒါန့ၣ်လီၤနီၤ. ပျဲတုၤပစီၤထံနၢ်ဟူဝဲဒၣ်ယဲတထံၣ်ဃီန့ၣ် လီၤဂာ်ဝဲဒၣ်လၢဟီၣ်ခိၣ်တဖျၢၣ်လၢအဝဲဆၢထီၣ်ဝဲဒၣ်လၢလိၤခဲအံၤန့ၣ် ပတုာ်ကွံာ်ဝဲဒၣ်သတူၢ်ကလာ်န့ၣ်လီၤနီၤ. အနီၢ်ကစၢ်န့ၣ်ဖုးဘၣ်မၤအသးဒီးတသ့ၣ်ညါကဘၣ်မၤဒ်လဲၣ်. ဝံၤဘျီန့ၣ် အဝဲစံးဝဲဒၣ်လါကပီၤန့ၣ်လီၤ. ဒီးစီၤလါကပီၤ, နတၢ်အံၤဒ်လဲၣ်, မ့မ့ၢ်လၢယၤမၢ်နီၤ တဲဝဲဒၣ်. ဖဲလါကပီၤန့ၣ် ကွၢ်ဝဲဒၣ်လၢပစီၤထံအအိၣ်ဒီးတဲဝဲဒၣ်န့ၣ်လီၤ. မ့မ့ၢ်လၢနၤန့ၣ်, မ့မ့ၢ်လၢနၤန့ၣ် တဘၣ်ဃးဒီးယၤလၢၤဘၣ်နီၤ. နၤဒီးယၤန့ၣ်လီၤဖးလံ. ဒီးဖဲအံၤပစီၤထံန့ၣ်တဲကဒီးအီၤန့ၣ်လီၤ. ဒီးနတၢ်အံၤဒ်လဲၣ်စီၤလါကပီၤဧၢ, နၤဒီးယၤခံဂၤအံၤ ပအိၣ်ဃုာ်ဒီးထီၣ်ဘးဝဲဒၣ်အနံၣ်လၢအဆံဆံလံ. ဖဲအံၤလါကပီၤန့ၣ်တဲဝဲဒၣ် ယသ့ၣ်ညါ တလိၣ်တဲယၤတဂ့ၤ. မ့ၢ်ယဲန့ၣ်န့ၣ် တၢ်သ့ၣ်တဖၣ်လၢပသူၣ်ထီၣ်ဝဲဒၣ်ဒ်သိးသိးလၢအပူၤကွံာ်သ့ၣ်တဖၣ်န့ၣ်မၢ်, ပစီၤထံန့ၣ်တဲအီၤန့ၣ်လီၤနီၤ. ဒီးဖဲအံၤလါကပီၤန့ၣ် အနီၢ်ကစၢ်န့ၣ်လီၤဂာ်လၢအသူၣ်လၢသးလၢညီမးအံၤလီၤနီၤ. ဝံၤဘျီန့ၣ် အဝဲကွၢ်အီၤဒၣ်လၢပစီၤထံအအိၣ်ဒီးတဲဝဲဒၣ်ပစီၤထံန့ၣ်လီၤ. ပစီၤထံဧၢ, ယကတဲနၤတီတီန့ၣ်လီၤ. ယတအဲၣ်ဒိးစဲးအိၣ်မူကဲအံၤလၢၤဘၣ်. ဒီးဖဲအံၤပစီၤထံန့ၣ် အနီၢ်ကစၢ်န့ၣ် ကိးဝဲဒၣ်အမဲာ်ထံမဲာ်နိသ့ၣ်တဖၣ်န့ၣ်လီၤနီၤ. ဝံၤဘျီန့ၣ် အဝဲစံးကဒီးဝဲဒၣ်လါကပီၤန့ၣ်လီၤ. မ့ၢ်ယဲန့ၣ်န့ၣ် နတဲယၤဒ်, ယတဂ့ၤဘၣ်ဒ်လဲၣ်. ဒီးဖဲအံၤလါကပီၤန့ၣ်တစံးဆၢအီၤဘၣ်. ဝံၤဘျီန့ၣ် ပစီၤထံန့ၣ်စံးကဒီးလၢသီတဘျီကဒီးန့ၣ်လီၤ. ယမၤကမၣ်နၤတၢ်မနုၤသ့ၣ်တဖၣ်လဲၣ် နတဲယၤဒ်, ယတၢ်ကမူးကမၣ်အိၣ်တမံၤမံၤယဲဧါ. ဖဲအံၤလါကပီၤန့ၣ် ကွၢ်အီၤဒၣ်လၢပစီၤထံအအိၣ်ဒီး အဝဲတဲထီၣ်ဝဲဒၣ်တၢ်ကတိၤတဖျၢၣ်ဒီး ကဲဝဲဒၣ်တၢ်ကတိၤတဖျၢၣ်လၢ ပစီၤထံန့ၣ်နၢ်ဟူဒီး အသူၣ်လီၤကရဲသးလီၤကရဲညီမးအံၤလီၤနီၤ. လါကပီၤန့ၣ်တဲအီၤဒ်လဲၣ်န့ၣ်, ပစီၤထံဧၢ, နၤန့ၣ်နဂ့ၤတလၢ ဒီးနသ့ၣ်ညါယၤ, ယၤန့ၣ်ယတအဲၣ်နၤလၢၤဘၣ်နီၤ တဲဝဲဒၣ်. ဝံၤဘျီန့ၣ် အဝဲဃၣ်အသးဒီးကၠီၤထီၣ်ဝဲဒၣ် အထၢၣ်ဖးဒိၣ်တဖျၢၣ်န့ၣ်ဒီး ဟးထီၣ်ကွံာ်ဝဲဒၣ်လၢဟံၣ်ပူၤဒီး ပာ်တ့ၢ်ကွံာ်ဝဲဒၣ် အမါသးဘိပစီၤထံတဂၤအံၤလၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်လီၤနီၤ. ဒီးဖဲတၢ်တနၤန့ၣ် မူခိၣ်န့ၣ်ဟဲစူၤလီၤဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. မ့မ့ၢ်လၢပစီၤထံဒီး အဝဲလဲၤဆ့ၣ်နီၤဝဲဒၣ်လၢဟံၣ်မဲာ်ညါဒီး ကွၢ်အီၤဒၣ်လၢကျဲတဘိလၢ အဝၤသးဘိစီၤလါကပီၤဟးထီၣ်ဝဲဒၣ်ဒီးပာ်တ့ၢ်ကွံာ်အီၤန့ၣ်လီၤ. ဒီးခီဖျိလၢမူခိၣ်န့ၣ်ဟဲစူၤအဃိန့ၣ် အနီၢ်ကစၢ်အဆ့ကူဆ့ကၤသ့ၣ်တဖၣ်န့ၣ် ဘၣ်ကၠီၣ်လဲၤကၠီၣ်, ဒီးမၤတသ့ၣ်ညါလီၤအသးဘၣ်. မ့ၢ်အနီၢ်ကစၢ်န့ၣ်ဟဲဆ့ၣ်နီၤဝဲဒၣ်ဖဲအံၤဆံးအံၤလံလဲၣ်, ဒီးအဟီၣ်ဒီးအမဲာ်ထံမဲာ်နိသ့ၣ်တဖၣ်န့ၣ် လီၤဝဲဒၣ်ဆံးအံၤလဲၣ်, ဒီးအနီၢ်ကစၢ်န့ၣ်မၤတကျၢၤဝဲဒၣ်တၢ်ခိတၢ်ခံဘၣ်န့ၣ်လီၤနီၤ. ပူၤကွံာ်ဝဲဒၣ်တစိၢ်ဖိ ပစီၤထံန့ၣ် အဝဲလဲၤဝဲနုာ်လီၤဝဲဒၣ်လၢ အဝၤစီၤလါကပီၤအလီၢ်မံဒီး ထံၣ်ဝဲဒၣ်လၢအဆ့ကူဆ့ကၤသ့ၣ်တဖၣ်န့ၣ် အိၣ်ဒံးဝဲဒၣ်တနီၤဒ်နီၤ. ဒီးအခီၣ်ဖံးန့ၣ် ပာ်ဝဲဒၣ်လၢတၢ်ကပိာ်ကပၤန့ၣ် အိၣ်ဝဲဒၣ်တခိၣ်ခံခိၣ်ဒ်န့ၣ်လီၤနီၤ. ဒီးမ့မ့ၢ်လၢလီၢ်ဘံၣ်လီၢ်ခီလၢအဝဲသ့ၣ်ဆ့ၣ်နီၤအီၣ်ဝဲဒၣ်မ့ၤဒ်သိးသိးဒီးသူဝဲဒၣ်ဒ်သိးသိးသ့ၣ်တဖၣ်န့ၣ်စ့ၢ်ကီး အိၣ်ဝဲဒၣ်လၢခူၣ်လိၤန့ၣ်လီၤနီၤ. ဒီးဖဲပမ့ၢ်ကွၢ်န့ၣ်လၢဟံၣ်ပူၤန့ၣ် တၢ်ကိးမံၤဒဲးန့ၣ် လီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. သနာ်က့ထဲတမံၤလၢ အတလီၤဂာ်ဝဲဒၣ်လၢညါအသိးဘၣ်န့ၣ် ကဲဝဲဒၣ်အဝၤသးဘိစီၤလါကပီၤတအိၣ်ဝဲဒၣ်လၢဟံၣ်တဖျၢၣ်အံၤပူၤလၢၤဘၣ်. မ့မ့ၢ်တခီဟးသဒၣ်ကွံာ်အီၤဒီးပာ်တ့ၢ်ကွံာ်အီၤန့ၣ်လီၤ. ဒီးဖဲအံၤပစီၤထံန့ၣ် အဝဲလဲၤဖီၣ်ထီၣ်ဝဲဒၣ် အဝၤသးဘိစီၤလါကပီၤအဆ့ကူဆ့ကၤသ့ၣ်တဖၣ်န့ၣ်ဒီး ဖီၣ်ဟုတံၢ်ဝဲဒၣ်ဒီး အဝဲတဲထီၣ်ဝဲဒၣ်လၢအကလုၢ်ကဖီယါဖိန့ၣ်လီၤနီၤ. စီၤလါကပီၤဧၢ, ယမ့ၢ်သ့ၣ်ညါလၢညါခါ တ နံၤညါအံၤ နကပာ်တ့ၢ်ကွံာ်ယၤဒီး နကဟးသဒၣ်ကွံာ်ယၤကဲအံၤန့ၣ် ယကဖိးဟုတံၢ်နၤဃဲးဃဲးဒီး ယတပျဲကွံာ်နၤဘၣ်န့ၣ်လီၤနီၤ တဲဝဲဒၣ်. ဒီးယမ့ၢ်သ့ၣ်ညါလၢတနံၤညါအံၤ ကဲဝဲဒၣ်လီၢ်ခံကတၢၢ်တနံၤလၢ ယကတဲဘၣ်တၢ်ဒီးနၤန့ၣ် ယတပျၢ်ကွံာ်ဝဲဒၣ်နစုဒီး ယတပျဲနၤလ့ၤတက့ၤဘၣ်န့ၣ်လီၤနီၤ. ဒီးဖဲအံၤအနီၢ်ကစၢ်န့ၣ် ကဆ့ၣ်နီၤတဲတမှံဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ, အဝဲတနၢ်ဟူဝဲဒၣ်ပှၤတဲဆၢအီၤနီတဂၤဘၣ်န့ၣ်လီၤနီၤ. မ့မ့ၢ်တခီ အဝဲနၢ်ဟူဝဲဒၣ်လၢမူခိၣ်စူၤထံအကလုၢ်သီၣ်ဝဲဒၣ်လၢတၢ်ချၢန့ၣ်လီၤ. ပူၤကွံာ်ဝဲဒၣ်တဘျုးလါဝံၤအလီၢ်ခံ, စီၤလါကပီၤန့ၣ် တဟဲက့ၤဝဲဒၣ်လၢပစီၤထံအအိၣ်ဘၣ် ဒီးတဟဲက့ၤဝဲဒၣ်လၢဟံၣ်ဘၣ်န့ၣ်လီၤနီၤ. ဒီးမ့မ့ၢ်လၢပစီၤထံဒုး အနီၢ်ကစၢ်န့ၣ်အိၣ်ဝဲဒၣ်လၢဟံၣ်တဖျၢၣ်အပူၤလီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤနီၤ. ဒီးဖဲအံၤတုၤဒၣ်လဲာ်စီၤလါကပီၤန့ၣ် ကပာ်တ့ၢ်ကွံာ်အီၤဒီးကဟးသဒၣ်ကွံာ်အီၤသနာ်က့ အနီၢ်ကစၢ်န့ၣ် တသူၣ်ထီၣ်သးထီၣ်ဒီးတသူၣ်ဟ့သးဟ့ဝဲဒၣ်အဝၤသးဘိစီၤလါကပီၤနီတစဲးဘၣ်န့ၣ်လီၤနီၤ. ဒီးအတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် အဝဲတလဲၤတဲပၠးဝဲဒၣ်ပှၤဂုၤပှၤဂၤယဲၢ်ဘၣ် လၢစီၤလါကပီၤန့ၣ် အဲၣ်ဘၢအီၤကဲအံၤ, ပာ်တ့ၢ်အီၤကဲအံၤ, တကနၣ်ဃုာ်အီၤဘၣ်ကဲအံၤ, အ့န့ၢ်အ့ၣ်ကိးအီၤကဲအံၤ, အဝဲတတဲပၠးဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ်နီတမံၤဘၣ်န့ၣ်လီၤ. ဒီးဆၢကတီၢ်ဖဲပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် မ့ၢ်ဟဲသံကွၢ်ဝဲဒၣ်ပစီၤထံလၢ ဒီးနဝၤစီၤလါကပီၤဒီးမ့ၢ်အလဲၤစ့ၢ်ကီးဖဲလဲၣ်, ယတထံၣ်အီၤအိၣ်လၢဟံၣ်လဲၣ်နီၤ. ဒီးအဝဲကတဲဝဲဒၣ်ပှၤသ့ၣ်တဖၣ်န့ၣ်ကဲအံၤန့ၣ်လီၤ. အခဲအံၤန့ၣ် စီၤလါကပီၤန့ၣ် အဝဲလဲၤအိၣ်မူဝဲဒၣ်တၢ်လီၢ်လၢအဂၤဒီး အတၢ်အိၣ်မူန့ၣ် ဂ့ၤဝဲဒၣ်ဒိၣ်န့ၢ်ဒံးအအိၣ်ဖဲအံၤန့ၣ်လီၤနီၤ တဲဝဲဒၣ်. သနာ်က့မ့မ့ၢ်လၢအနီၢ်ကီၢ်တခီန့ၣ် အဝၤသးဘိတဂၤအံၤလဲၤအိၣ်ဝဲဒၣ်တၢ်လီၢ်လၢအဂၤန့ၣ်အနီၢ်ကီၢ်န့ၣ်လီၤ. ဘၣ်ဆၣ်ဒီးအဝၤသးဘိတဂၤအံၤအတၢ်အိၣ်မူဂ့ၤထီၣ်န့ၣ် တမ့ၢ်ဝဲဒၣ်လၢအနီၢ်ကစၢ်န့ၣ် သူဝဲဒၣ်အတၢ်အိၣ်မူဒီးအဝၤသးဘိဘၣ်နီၤ. မ့မ့ၢ်တခီအဝၤသးဘိတဂၤအံၤသူဝဲဒၣ်အတၢ်အိၣ်မူဒီးပိာ်မုၣ်လၢအဂၤန့ၣ်လီၤနီၤ. ဘၣ်တနံၤ ဆၢကတီၢ်ဖဲပစီၤထံမၤကဆှဲကဆှီဟံၣ်အခါန့ၣ် အဝဲထံၣ်ဝဲဒၣ်တၢ်ဂီၤတဘ့ၣ်နၤဧၢ, အိၣ်ဝဲဒၣ်လၢလီၢ်မံဖီလာ်န့ၣ်လီၤနီၤ. ကဲဝဲဒၣ်အီၤဒီးအဝၤသးဘိစီၤလါကပီၤတၢ်ဂီၤန့ၣ်လီၤ. ဒီးတၢ်ဂီၤတဘ့ၣ်အံၤန့ၣ် ကဲစ့ၢ်ကီးဝဲဒၣ်တၢ်ဂီၤတၢတၢတဘ့ၣ်လၢအဝဲသ့ၣ်ဖျီသးဝံၤဒီးဒိဝဲဒၣ်န့ၣ်လီၤနီၤ. ဝံၤဘျီန့ၣ် အဝဲကွၢ်ကဒံကွၢ်ကဒါဒီးလၢတၢ်ဖီလာ်န့ၣ် ထံၣ်ကဒီးဝဲဒၣ်တၢ်ဂီၤခံဘ့ၣ်တဘ့ၣ်, ကဲဝဲဒၣ်တၢ်ဂီၤတဘ့ၣ်လၢ စီၤလါကပီၤန့ၣ် တဲအီၤလၢ မုၢ်တနံၤ ပကတ့ထီၣ်ဝဲဒၣ်ဟံၣ်ဖးဒိၣ်တဖျၢၣ်ဒ်သိးသိးန့ၣ်လီၤ. ဝံၤဘျီန့ၣ်လၢတၢ်ဖီလာ်အဝဲထံၣ်ကဒီးဝဲဒၣ်တၢ်ဂီၤလၢအဂၤတဘ့ၣ်န့ၣ်လီၤ. ဒီးမ့မ့ၢ်လၢတၢ်ဂီၤတဘ့ၣ်အံၤဒုးကဲဝဲဒၣ်တၢ်ဂီၤတဘ့ၣ်လၢ အဝဲသ့ၣ်ခံဂၤဂဲၤဆၢထၢၣ်ဝဲဒၣ်လၢသ့ၣ်ဖးဒိၣ်တထူၣ်အခီၣ်ထံးဒီး ဖီၣ်ဟုလိာ်သးဒီးနံၤကမှံထီၣ်ဝဲဒၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. ဒီးဖဲအံၤပစီၤထံန့ၣ် အဝဲဖီၣ်တံၢ်ဃာ်ဝဲဒၣ် တၢ်ဂီၤသၢဘ့ၣ်လၢအသးနၢပှၢ်ဒီးအနီၢ်ကစၢ်န့ၣ် မဲာ်ထံမဲာ်နိလီၤဝဲဒၣ်ဒီး တဲထီၣ်ဝဲဒၣ်လၢအကလုၢ်ကဖီယီၤဖိလီၤဂာ်ဝဲဒၣ်ဒ်သိးဖိသၣ်ဖိတဂၤန့ၣ်လီၤနီၤ. ပှၤတဂၤလၢအအၢၣ်လီၤပှၤလၢ ကအဲၣ်ပှၤထဲတဂၤဧိၤ, ကအိၣ်ဒီးပှၤတစိၤလၢအသး, ဒီးဘၣ်မနုၤဃိအခဲအံၤကဲထီၣ်ဝဲဒၣ်ပှၤတဂၤလၢဘၣ်ပာ်တ့ၢ်ဆိပှၤလဲၣ်. ဒီးဖဲအံၤပူၤကွံာ်ဝဲဒၣ်တဘျုးနံၣ်ဝံၤအလီၢ်ခံ လီၤဂာ်ဝဲဒၣ်လၢပစီၤထံန့ၣ် အတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ်တဂ့ၤအါဘၣ်ဒီး အနီၢ်ကစၢ်န့ၣ်စးထီၣ်ဆိးက့ဝဲဒၣ်န့ၣ်လီၤနီၤ. ဒီးခီဖျိလၢအဆိးက့အဃိန့ၣ် အနီၢ်ကစၢ်န့ၣ်လီၤဃဲၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဘၣ်ဆၣ်ဒီးအဝဲဂုာ်ကျဲးစၢးဖံးတၢ်မၤတၢ်ဒီး ဂုာ်ကျဲးစၢးဃုဝဲဒၣ်ကျိၣ်စ့လၢအကစၢ်အကိတဲာ်န့ၣ်လီၤ. တလဲၤမၤကိၢ်မၤဂီၤဝဲဒၣ်ပှၤဂုၤပှၤဂၤဘၣ်, ဒီးတလဲၤဃ့လိာ်ဝဲဒၣ်ပှၤဂုၤပှၤဂၤအကျိၣ်စ့ဘၣ်နီၤ. ဒီးတဘျီညါအံၤ မတဂၤမးတအိၣ်လၢအကပၤလၢၤဘၣ်. ဒီးပှၤလၢကသံကွၢ်အီၤလၢ မၤသးဒ်လဲၣ်, အီၣ်မ့ၤအီထံဝံၤလံဧါ, ဒီးတအိၣ်စ့ၢ်ကီးဘၣ်န့ၣ်လီၤနီၤ. ဒီးဖဲအဝဲဖံးတၢ်မၤတၢ်ဝံၤ လၢအဟံၣ်န့ၣ် ပှၤလၢကအိၣ်ခိးကွၢ်လၢ်ဝဲဒၣ်အခိၣ်စ့ၢ်ကီးတအိၣ်လၢၤဘၣ်နီၤ. ဒီးလၢမုၢ်နၤခါ ဆၢကတီၢ်ဖဲအဝဲသူၣ်ဘၣ်ဒိသးဘၣ်ဒိဒီးဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိအခါန့ၣ် ပှၤလၢကဖီၣ်ဟုအီၤဒီး ကတဲဆူၣ်ထီၣ်ဝဲအသးဒီးကဟ့ၣ်ဂံၢ်ဟ့ၣ်ဘါအီၤန့ၣ်တအိၣ်လၢၤဘၣ်နီၤ. ဘၣ်တနံၤ ပစီၤထံန့ၣ် အဝဲဟံးထီၣ်ဝဲဒၣ်အဖိဒီး အဝဲကွၢ်လီၤဝဲဒၣ်လၢအဖိပူၤပှၤမံၤပှၤသၣ်သ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ်အဝဲအိးထီၣ်ကွၢ်ဝဲဒၣ် အဝၤသးဘိစီၤလါကပီၤအမံၤန့ၣ်လီၤ. ဝံၤဘျီန့ၣ် အဝဲဘ့ၣ်လီၤဝဲဒၣ် မဲစ့းတခါဒီးအဝဲဆှၢဝဲဒၣ်န့ၣ်လီၤ. ဒီးမဲစ့းတခါန့ၣ် အဝဲကွဲးလီၤဝဲဒၣ်ဒ်လဲၣ်န့ၣ်, ကၠီလါကပီၤဧၢ, မၤသးဒ်လဲၣ်, မ့ၢ်နအိၣ်ဆူၣ်အိၣ်ချ့ယဲဧါနီၤ. ဖဲအဝဲကွဲးလီၤဝဲဒၣ်ဝံၤ အဝဲဆှၢန့ၢ်ဝဲဒၣ် စီၤလါကပီၤန့ၣ်လီၤနီၤ. ဝံၤဘျီန့ၣ် အဝဲဆ့ၣ်နီၤအိၣ်ခိးကွၢ်ဝဲဒၣ်န့ၣ်လီၤနီၤ. ဒီးစီၤလါကပီၤန့ၣ်တစံးဆၢအီၤဘၣ်. ပူၤကွံာ်ဝဲဒၣ် 1 နၣ်ရံၣ်လံ, အဖိန့ၣ်အိၣ်ဝဲဒၣ်ဘှ့ၣ်ယုၢ်သးဒီးမတဂၤမးတစံးဆၢအီၤဘၣ်န့ၣ်လီၤ. တစိၢ်ဖိ ပစီၤထံန့ၣ် အဝဲကွၢ်လီၤဝဲဒၣ်အဖိဒီး နံၤကမှံထီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤနီၤ. ဒီးတဲထီၣ်ဝဲဒၣ်လၢအကလုၢ်ကဖီယီဖိန့ၣ်လီၤ. တဘၣ်နီတမံၤဘၣ် ကၠီလါကပီၤဧၢ, ယမ့ၢ်သ့ၣ်ညါဝဲဒၣ်လၢ နအိၣ်ဆူၣ်အိၣ်ချ့ဒီး နအိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီန့ၣ် ယသးမံထွဲဝဲဒၣ်လံနီၤ တဲဝဲဒၣ်. ဒီးဖဲတၢ်တနၤန့ၣ် ပစီၤထံန့ၣ် အဝဲမံနီၤဝဲဒၣ်လၢအလီၢ်မံခိၣ်ထဲတဂၤဧိၤန့ၣ်လီၤနီၤ. ဒီးလၢအလီၢ်မံကပၤန့ၣ် အိၣ်ဝဲဒၣ်ဒီးခုတခၢၣ်တဖျၢၣ်လၢညါခါ ကဲဝဲဒၣ်အဝၤစီၤလါကပီၤအခုတခၢၣ်န့ၣ်လီၤနီၤ. ဒီးဖဲန့ၣ်အဝဲဖီၣ်ဟုတ့ၢ်ဃာ်ဝဲဒၣ် ခုတခၢၣ်တဖျၢၣ်န့ၣ်ဃ့ၣ်ဃ့ၣ်ဒီးအဝဲတဲထီၣ်ကဒီးဝဲဒၣ်လၢအကလုၢ်ကဖီယီဖိန့ၣ်လီၤနီၤ. ခဲကအုတဃၣ်မ့ၢ်အိၣ်ဝဲဒၣ်နီၢ်နီၢ်ကီၢ်ကီၢ်န့ၣ် ယမ့ၢ်ကတၢၢ်ထီၣ်ဒီး မ်ယသုတကတၢၢ်ထီၣ်ဒီးကဲထီၣ်ဘၣ်ဝဲဒၣ် နမါလၢသီတဘျီလၢၤတဂ့ၤနီၤ တဲဝဲဒၣ်. ဝံၤဘျီန့ၣ် အဝဲထွါကွံာ်ဝဲဒၣ်အမဲာ်ထံမဲာ်နိသ့ၣ်တဖၣ်န့ၣ်ဒီးတဲကဒီးဝဲဒၣ်န့ၣ်လီၤ. မ့ၢ်သ့န့ၣ် မ်ယသုတတိလိာ်သးဒီးနၤလ့ၤတက့ၢ်တဂ့ၤန့ၣ်လီၤ. ဘၣ်မနုၤဃိလဲၣ်န့ၣ် အနီၢ်ကစၢ်န့ၣ်သ့ၣ်ညါလီၤအသးန့ၣ်လီၤ. တၢ်လၢနမ့ၢ်တအဲၣ်ဝဲဒၣ်ပှၤနီတဂၤဘၣ်န့ၣ် နသူၣ်ဘၣ်ဒိသးဘၣ်ဒိကစှၤဝဲဒၣ်ဒိၣ်န့ၢ်ဒံး နအဲၣ်ဝဲဒၣ်ပှၤတဂၤလၢာ်သူၣ်လၢာ်သးဒီးမုၢ်တနံၤ အပာ်တ့ၢ်ကွံာ်နၤဒီးနဘၣ်ကွၢ်ထွဲဝဲဒၣ်အခံန့ၣ်လီၤနီၤ. ဒီးလၢခံတနံၤ ဆၢကတီၢ်ဖဲပှၤသဝီဖိသ့ၣ်တဖၣ်န့ၣ်ဟဲဝဲဒၣ်လၢပစီၤထံဟံၣ်ကပၤအခါန့ၣ် ထံၣ်ဝဲဒၣ်လၢကြဲးန့ၣ်အိးထီၣ်အသးန့ၣ်လီၤနီၤ. သနာ်က့လၢဟံၣ်ပူၤန့ၣ် တၢ်အိၣ်ဝဲဒၣ်ဘှ့ၣ်ယုၢ်သးန့ၣ်လီၤ. ဒီးအဝဲသ့ၣ်န့ၣ် တထံၣ်ဝဲဒၣ်ပှၤနီတဂၤယဲၢ်ဘၣ်, တနၢ်ဟူဝဲဒၣ်ပှၤဟးသီၣ်ယဲၢ်ဘၣ်, ဒီးတနၢ်ဟူစ့ၢ်ကီးဝဲဒၣ် ပှၤဖီတၢ်တ့ၤအီၤဒၣ်လၢဟံၣ်ပူၤဘၣ်နီၤ. ဘၣ်မနုၤဃိလဲၣ်န့ၣ် ဖဲမနၤဂ့ၤပစီၤထံန့ၣ် အသးသမူကတၢၢ်ကွံာ်ဝဲဒၣ်ဒီးသံဝဲဒၣ်လၢဟံၣ်ဆံးဆံးဖိတဖျၢၣ်အံၤအပူၤန့ၣ်လီၤ. ဒီးဟံၣ်တဖျၢၣ်အံၤန့ၣ်ကဲဝဲဒၣ်ဟံၣ်တဖျၢၣ်လၢညါခါ ပစီၤထံန့ၣ်ဆိကမိၣ်ဝဲဒၣ်လၢ ကသူဝဲဒၣ်အတၢ်အိၣ်မူဒီးအဝၤသးဘိစီၤလါကပီၤတုၤလၢအဝဲသ့ၣ် သးပှၢ်တစု ဒီးသးသမူကတၢၢ်တစုန့ၣ်လီၤနီၤ. ဒီးလၢခူၣ်လီၤပှၤသဝီဖိသ့ၣ်တဖၣ်န့ၣ်ထံၣ်ဝဲဒၣ်လၢတၢ်ဂီၤတဘ့ၣ်, ကဲဝဲဒၣ်တၢ်ဂီၤတဘ့ၣ်လၢ ပစီၤထံဒီးအဝၤစီၤလါကပီၤ ဖဲအဝဲသ့ၣ်ဖျီသးအခါန့ၣ် ဖီၣ်ဟုလိာ်သးဒီးနံၤကမှံထီၣ်ဝဲဒၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. ဒီးလၢတၢ်ဂီၤတဘ့ၣ်န့ၣ်အကပၤန့ၣ် တချုးလၢပစီၤထံသံဒံးဘၣ်အခါန့ၣ် အဝဲကွဲးလီၤဝဲဒၣ်တၢ်တမံၤနၤဧၢ, ကွဲးလီၤဝဲဒၣ်ဒ်လဲၣ်န့ၣ်, ကၠီၤလါကပီၤဧၢ, ယၤန့ၣ်ယအဲၣ်နၤလၢယသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. တုၤဒၣ်လဲာ် ယသ့ၣ်ညါလၢနၤန့ၣ်နတအဲၣ်ယၤလၢၤဘၣ်သနာ်က့နီၤ. ဒီးယဆၢမုၢ်လၢ်လၢနတၢ်အိၣ်မူကပှဲၤဝဲဒၣ်ဒီးတၢ်သူၣ်ဖှံသးညီန့ၣ်လီၤ. တၢ်ဘျုးဒိၣ်မးလီၤနီၤ. ဘၣ်တဘျီ လၢယတၢ်အိၣ်မူပူၤ နကဲဝဲဒၣ်ပှၤတဂၤလၢမၤမုာ်ယသးဒီး ယသူၣ်ဖှံသးညီဒိၣ်ကတၢၢ်လၢဟီၣ်ခိၣ်ချၢအံၤန့ၣ်လီၤနီၤ. ပူၤကွံာ်ဝဲဒၣ်တဘျုးနံၣ်ဝံၤအလီၢ်ခံ စီၤလါကပီၤန့ၣ် အဝဲဟဲက့ၤဝဲဒၣ်လၢသဝီဖိတဖျၢၣ်အံၤအပူၤန့ၣ်လီၤနီၤ. ဝံၤဘျီန့ၣ် အဝဲလဲၤဝဲဒၣ်လၢဟံၣ်လီၢ်လံာ်ဖီဃးတဖျၢၣ်အံၤန့ၣ်လီၤ. သနာ်က့လၢဟံၣ်လီၢ်လံာ်ဖီဃးတဖျၢၣ်အံၤအပူၤန့ၣ် ပစီၤထံန့ၣ်တအိၣ်လၢၤဘၣ်နီၤ. ဒီးဆၢကတီၢ်ဖဲအဝဲဆၢထီၣ်ဝဲဒၣ်လၢဟံၣ်လီၢ်လံာ်တဖျၢၣ်အံၤအမဲာ်ညါအခါန့ၣ် ပှၤသဝီဖိအိၣ်တဂၤထံၣ်အီၤန့ၣ်လီၤနီၤ. ဒီးဖဲန့ၣ်ပှၤသဝီဖိတဂၤဟဲလၢအအိၣ်ဒီး ဟ့ၣ်လီၤအီၤလံာ်တဘ့ၣ်, ဒီးတဲအီၤဒ်လဲၣ်န့ၣ်, စီၤလါကပီၤဧၢ, အအံၤန့ၣ်ကဲဝဲဒၣ်လံာ်တဘ့ၣ်လၢ ပစီၤထံန့ၣ်ကွဲးန့ၢ်နၤန့ၣ်လီၤ. ဒီးအဝဲတဲယၤဒ်လဲၣ်န့ၣ်, မုၢ်တနံၤစီၤလါကပီၤမ့ၢ်ဟဲက့ၤဘၣ်ဖုးန့ၣ် နမ့ၢ်ထံၣ်အီၤဒီး ဟ့ၣ်လီၤလံာ်တဘ့ၣ်အံၤန့ၣ်လီၤနီၤ. အဃိန့ၣ်ဖဲအံၤပှၤတဂၤအံၤန့ၣ်ဟ့ၣ်လီၤဝဲဒၣ်စီၤလါကပီၤလံာ်ဖိတဘ့ၣ်အံၤန့ၣ်လီၤ. ဒီးဖဲအံၤစီၤလါကပီၤန့ၣ် အဝဲဖီၣ်ထီၣ်ဝဲဒၣ်လံာ်ဖိတဘ့ၣ်ဒီးအနီၢ်ကစၢ်န့ၣ်စုဒ့တနီၤညီမးအံၤလီၤ. ဝံၤဘျီန့ၣ် အဝဲထုးထီၣ်ဝဲဒၣ်ဒီးဖးဝဲဒၣ်န့ၣ်လီၤ. ဒီးလၢလံာ်ဖိတဘ့ၣ်အံၤအပူၤန့ၣ် ပစီၤထံန့ၣ် တဆိၣ်အီၤထုအီၤဘၣ်, တသူၣ်ထီၣ်သးထီၣ်အီၤဘၣ်, ဒီးတသံကွၢ်အီၤယဲၢ်ဘၣ်, ဘၣ်မနုၤဃိနဘၣ်ပာ်တ့ၢ်ယၤလဲၣ်. မ့မ့ၢ်တခီ ပစီၤထံန့ၣ် ကွဲးန့ၢ်အီၤတၢ်ကတိၤဖုၣ်ဖုၣ်ဖိန့ၣ်လီၤနီၤ. ဒီးကွဲးဝဲဒၣ်ဒ်လဲၣ်န့ၣ်, ကၠီၤလါကပီၤဧၢ, နမ့ၢ်ဖးဘၣ်ဖုးလံာ်တဘ့ၣ်အံၤန့ၣ် အခီပညီနကဘၣ်သ့ၣ်ညါဝဲဒၣ်လၢ ယၤဒုးယတအိၣ်မူလၢၤဘၣ်နီၤ. သနာ်က့တဘၣ်သူၣ်ဘၣ်ဖှီၣ်သးဘၣ်ဖှီၣ်တဂ့ၤနီၤ. ဘၣ်မနုၤဃိလဲၣ်န့ၣ်, မုၢ်နံၤမုၢ်သီဖဲနဟးသဒၣ်ကွံာ်ယၤဒီးနပာ်တ့ၢ်ယၤအခါန့ၣ် ယသူၣ်ဘၣ်ဒိသးဘၣ်ဒိဒိၣ်မးန့ၣ်လီၤ. သနာ်က့ဖဲတၢ်တနံၤန့ၣ်ဝံၤအလီၢ်ခံ တၢ်မ့ၢ်ကဲထီၣ်သးဒီးယၤတမံၤဂ့ၤတမံၤဂ့ၤန့ၣ် ယတသူၣ်ကိၢ်သးဂီၤဒီး ယတပျံၤတၢ်ဖုးတၢ်နီတမံၤလၢၤဘၣ်န့ၣ်လီၤ. ဒီးပျဲတုၤစီၤလါကပီၤန့ၣ် ဖ းဝဲဒၣ်လံာ်တဘ့ၣ်အံၤဝံၤအလီၢ်ခံ အနီၢ်ကစၢ်န့ၣ် မဲာ်ထံမဲာ်နိသ့ၣ်တဖၣ်န့ၣ် လီၤယွၤဝဲဒၣ်လၢလံာ်တဘ့ၣ်အံၤအလိၤန့ၣ်လီၤနီၤ. ဝံၤဘျီန့ၣ် အဝဲချ့လီၤဝဲဒၣ် အခီၣ်ဒ့လၢဟံၣ်မဲာ်ညါဒီး အနီၢ်ကစၢ်န့ၣ် စးထီၣ်နၢ်ပၢၢ်ဝဲဒၣ်လံနီၤ. ဒီးနၢ်ပၢၢ်ဝဲဒၣ်ဒ်လဲၣ်န့ၣ် ပိာ်မုၣ်တဂၤလၢအိၣ်ဝဲဒၣ်လၢအကပၤကိးနံၤဒဲးတဂၤန့ၣ် ကဲဝဲဒၣ်ပှၤတဂၤလၢ ဖီစၢၤတၢ် စုန့ၢ်အဆ့ကူဆ့ကၤ အိၣ်ခိးကွၢ်လၢအခိၣ်လၢဟံၣ်ဒ်သိးကဆ့ၣ်နီၤအီၣ်မ့ၤဒ်သိးသိး, ဒီးတုၤဒၣ်လဲာ်အတကနၣ်ဃုာ်အီၤဘၣ်သနာ်က့အံၤန့ၣ် ပိာ်မုၣ်တဂၤအံၤဂုာ်ကျဲးစၢးနၢ်ပၢၢ်အီၤဒီးအဲၣ်အီၤကွံအီၤလၢာ်သူၣ်လၢာ်သး, ဒီးဘၣ်မနုၤဃိအနီၢ်ကစၢ်န့ၣ် တပာ်လုၢ်ပာ်ပှ့ၤဝဲဒၣ်ပိာ်မုၣ်တဂၤအံၤဘၣ်လဲၣ်နီၤ. ဝံၤဘျီန့ၣ် စီၤလါကပီၤန့ၣ်ကွၢ်ထီၣ်ဝဲဒၣ်ဟံၣ်လီၢ်လံၤဖီဃးတဖျၢၣ်အံၤဒီး အနီၢ်ကစၢ်န့ၣ် ဟီၣ်ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်ဒီးတဲထီၣ်ဝဲဒၣ်, ပစီၤထံဧၢ, ယဃ့ဝံသးစူၤနၤန့ၣ်လီၤ. ဘၣ်ဆၣ်ဒီးဖဲအံၤအတၢ်ဝံသးစူၤတခါအံၤန့ၣ် လၢကက့ၤကဒါအံၤဝဲဒၣ်လၢလီၢ်ခံန့ၣ် က့ၤကဒါအံၤဝဲဒၣ်တသ့လၢၤဘၣ်နီၤ. ဘၣ်မနုၤဃိလဲၣ်န့ၣ် ပှၤတဂၤလၢညါခါအဆိကမိၣ်ဝဲဒၣ်လၢ ကအိၣ်ခိးတစိၤသးတဂၤအံၤန့ၣ် အခဲအံၤသးသမူတအိၣ်လၢၤဘၣ် ဒီးလဲၤပူၤကွံာ်အီၤလံ, ဒီးအိၣ်ခိးတသ့လၢၤဘၣ်န့ၣ်လီၤနီၤ. တခီတဘျီ လၢပတၢ်အိၣ်မူပူၤ ပှၤတဂၤလၢအအဲၣ်ပှၤအဒိၣ်ကတၢၢ်န့ၣ် ဘၣ်သ့ၣ်သ့ၣ်တမ့ၢ်ဝဲဒၣ်ပှၤတဂၤလၢ ကအိၣ်ဒီးပှၤတစိၤလၢပသးန့ၣ်ဘၣ်နီၤ. ဒီးတခီတဘျီ လိၤလိၤပကသ့ၣ်ညါဝဲဒၣ်လၢပှၤတဂၤအံၤ အရ့ဒိၣ်ဝဲဒၣ်လၢပဂီၢ်ထဲလဲၣ်န့ၣ် ဘၣ်သ့ၣ်သ့ၣ်လၢပဂီၢ်န့ၣ်စဲးခံလံ, ဒီးပှၤတဂၤအံၤန့ၣ် အသးသမူတအိၣ်လၢၤဘၣ် ဒီးလဲၤသဒၣ်ကွံာ်ပှၤလံန့ၣ်လီၤနီၤ. မၤသးဒ်လဲၣ်, ကနၣ်မုာ်ယဲၢ်ဧါ, ဒီးပူတယုၢ်ဒုးကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ကနၣ်ဝဲဒၣ်ပူယဲၢ်အံၤမ့ၢ်မုာ်န့ၣ် သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ တၢ်စံးတၢ်ကတိၤဖိတဂၤတဖျၢၣ်, မ့တမ့ၢ်ဘၣ်တခီ တဂၤတဆဲး ဒ်သိးဒီးခါဆူညါယကမၤအါထီၣ်ဝဲဒၣ်ပူဖိယဲၢ်အံၤန့ၣ်လီၤနီၤ. မ်ယွၤကဆိၣ်ဂ့ၤဘၣ်ပဝဲဒၣ်ကိးနံၣ်နီၢ်ဂၤဒဲး, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ တၢ်ဘျုး.